ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်ယကဟံးန့ၢ်ကဒီး ဟုၣ်စိလိၤ အတၢ်ကစီၣ်တခါကဒီး, ယဆိကမိၣ်တၢ်ကစီၣ်ဒ်ကဟးထီၣ်ကအိၣ်ဒံးတဘျုးခါညါ, ခီဖျိလၢအဝဲအတၢ်သံန့ၣ်ဒီး ကဲထီၣ်တၢ်သံကွၢ်သံဒိးလၢပှၤအါဒံအါဂၤအဂီၢ်, အဃိသတးဒီးန့ၣ်ဒီး လၢတၢ်သံကွၢ်အါမံၤအါမျိုးအကျါန့ၣ် ဘၣ်ဃးဒီးအဝဲ အတၢ်ထူးတၢ်တီၤလၢ အိၣ်လၢအလိၤသ့ၣ်တဖၣ်မး, ဒ်သိးဒီးအ phone ဒ်သိးဒီးအ camera သ့ၣ်တဖၣ်န့ၣ်, မ့ၢ်အတၢ်အိၣ်ဒံးဧါ, မ့ၢ်ပှၤဟုၣ်အတၢ်ခီဧါ, မ့ၢ်ဒ်လဲၣ်ခီလဲၣ်, တနီၤနီၤန့ၣ် တဲဝဲဒၣ်လၢပှၤတထံၣ်တၢ်နီတမံၤလၢၤဘၣ်. အဃိန့ၣ်ဒီး တၢ်ကစီၣ်တခါအံၤ အဝဲက share ပၠးက့ၤဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ်န့ၣ်လီၤ. တၢ်ကစီၣ်တခါအံၤဟံးန့ၢ်လၢ T News အဝဲကွဲးဝဲဒၣ်အခိၣ်တီ တဲဝဲဒၣ် สถานทูตไทย ณ กรุงอังการา แจ้งแล้วปมทรัพย์สินของครูโซโล่ တဲဝဲဒၣ်လၢယိၤအမီၤသီ လၢအိၣ်ဝဲဒၣ်လၢတူရကံအကီၢ်လၢ Ankara န့ၣ် အဝဲ share ပၠးက့ၤဝဲ ဘၣ်ဃးဒီး ครูโซโล่ အတၢ်ထူးတၢ်တီၤလၢအိၣ်လၢအလိၤသ့ၣ်တဖၣ်အဂ့ၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 37, 2026 ကွဲးဝဲဒၣ်ဆူမဲာ်ညါ, တဲဝဲဒၣ်ဒ်သိးဒီးပသ့ၣ်ညါအသိး လၢအဝဲ ครูโซโล่ အတၢ်တအိၣ်လၢၤဘၣ်အဂ့ၢ်အကျိၤန့ၣ် အကၠီ အဝဲပာ်ဖျါထီၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤ လၢ ครูโซโล่ ဖဲအဝဲလီၤမၢ်ဝံၤ ပဆဲးကျိးအီၤတန့ၢ်လၢၤဘၣ်, ဖဲအဝဲအိၣ်ဝဲဒၣ်လၢ Georgia အကီၢ် စးထီၣ်လၢလါ July 13 သီ ဖဲအပူၤကွံာ် အဂ့ၢ်အကျိၤန့ၣ် အကၠီန့ၣ်ဖီၣ်လီၤဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ဖဲမနၤ လီၤဖဲတကွၢ်မုၢ်တနၣ်ရံၣ် 35 ပနံး ဖဲလါထီၣ်အသီ 37, 2026 လၢယိၤအနီၣ်ထိၣ်, အဝဲကွဲးလီၤဝဲဒၣ် တဲဝဲဒၣ် ได้พบน้องแล้ว แต่เป็นการพบในสภาพที่น้องจากพวกเราไปอย่างไม่มีวันกลับ ဖီၣ်လီၤဝဲဒၣ်အဂ့ၢ်အကျိၤန့ၣ် တဲဝဲဒၣ်လၢ ဘၣ်တၢ်ထံၣ်က့ၤသးပုၢ်ခွါလံ, ဘၣ်ဆၣ်သနာ်က့ဒီး တၢ်ထံၣ်က့ၤသးပုၢ်ခွါတဘျီညါအံၤ မ့ၢ်တၢ်ထံၣ်က့ၤလၢအကၠိၣ်လီၤ, လၢတ လီၤဖးလိာ်သးလၢတဟဲက့ၤဝဲဒၣ်နီတဘျီလၢၤဘၣ်န့ၣ်လီၤ. အခီပညီလၢ ပကတဲဒ်လဲၣ်, မ့ၢ်တၢ်သံတၢ်လီၤဖးမး, လီၤဖးလီၤကၠိလိာ်သးန့ၣ်လီၤ. ဝံၤဘျီန့ၣ် အကၠီကွဲးကဒီးဝဲဒၣ် တဲဝဲဒၣ် ပဝဲဒၣ်ဒူၣ်ဖိထၢဖိ ပစံးဘျုးစံးဖှိၣ်ဘၣ် ပှၤလၢအဆဲးစၢၤတၢ်ဂ့ၢ်တၢ်ကျိၤသ့ၣ်တဖၣ်, ပှၤလၢအလူၤပိာ်ထွဲစၢၤ တၢ်ဂ့ၢ်တၢ်ကျိၤသ့ၣ်တဖၣ်, ပှၤလၢဆဲးကျိး, ပှၤလၢဟ့ၣ်ဂံၢ်ဟ့ၣ်ဘါပှၤ, ဒီးပှၤလၢဖံးစၢၤမၤစၢၤ ပှၤလၢကျဲကိးဘိဒဲးသ့ၣ်တဖၣ်, ဖဲပတၢ်လူၤဃုက့ၤ သးပုၢ်ခွါအံၤအဆၢကတီၢ်ခါ, ပှၤအါဒံအါဂၤအိၣ်ဒီးတၢ်သူၣ်ကညီၤတၢ်သးကညီၤတၢ်တိာ်ပာ်လၢအဂ့ၤ လၢပဝဲဒၣ်သ့ၣ်တဖၣ်ပဒူၣ်ဖိထၢဖိအဂီၢ် အဃိန့ၣ်ဒီး ခဲလၢာ်ခဲဆ့န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါပှၤ အဃိသတးဒီးန့ၣ်ဒီး ပဝဲဒၣ်ဒူၣ်ဖိထၢဖိပစံးဘျုးသု, ပတသးပ့ၤနီၣ်သုဘျုးသုဖှိၣ်ဘၣ်. ဝံၤဘျီန့ၣ်ဒီး အဝဲကွဲးကဒီးဝဲတဲဝဲဒၣ်လၢစံးဘျုးစံးဖှိၣ်ဘၣ်စ့ၢ်ကီး ပဒိၣ်ပပှၢ်တၢ်ကရၢကရိကိးခါဒဲးလၢယိၤကီၢ်မ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, ဝံၤဘျီန့ၣ်ဒီး ပှၤလၢအဘၣ်ထွဲ လၢတၢ်ဆဲးကျိးဆဲးကျၢလိၤလိၤ လၢတၢ်ဖံးစၢၤမၤစၢၤသ့ၣ်တဖၣ်အံၤ, စံးဘျုးဘၣ်သုဒိၣ်မး, ဒီးဆၢကတီၢ်နၣ်ရံၣ်ခါခါအံၤန့ၣ် တဲဝဲဒၣ်ပဝဲဒၣ်ဒူၣ်ဖိထၢဖိ, ပဃ့တၢ်ခွဲးတၢ်ယာ်တၢ်ဆၢကတီၢ် လၢပဝဲဒၣ်ဒူၣ်ဖိထၢဖိသ့ၣ်တဖၣ်အဂီၢ် လီၤလီၤဆီဆီ ဝံၤဘျီန့ၣ်ဒီးတဲဝဲဒၣ် และขอให้งดการคาดเดาหรือเผยแพร่ข้อมูลที่ยังไม่ได้รับการยืนยัน เพื่อให้เกียรติน้องและครอบครัว ဃ့ကညးကဒီးဝဲဒၣ် ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်လိၤလိၤ လၢသုတဘၣ်ဟး တယာ်ထီၣ်တၢ်ဒီးကွဲးလီၤနါစိၤတၢ်, မ့တမ့ၢ်ဘၣ်ခီန့ၣ်ဒီး ဖီၣ်လီၤနါစိၤ တၢ်ဂ့ၢ်တၢ်ကျိၤလၢတဘၣ်တၢ် confirm ဒံးဘၣ်သ့ၣ်တဖၣ်တဂ့ၤ, တဲဝဲဒၣ်မ်ပက ပာ်အီၤဒ်အမ့ၢ်တၢ်ယူးယီၣ်ပာ်ကဲပှၤသံတခါ, ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ် ขอขอบพระคุณทุกท่าน จากใจอีกครั้งครับ စံးဘျုးစံးဖှိၣ်ဘၣ်သု ကိးဒံကိးဂၤလၢသးဒီဖျၢၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် closing box လၢအမ့ၢ်ဝဲဒၣ် Hlun Solo အကၠီ post လီၤဃာ်ဝဲဒၣ်ကကန့ၣ်န့ၣ်လီၤ. ကဲ, ဘၣ်ဃးဒီး အတၢ်ထူးတၢ်တီၤ သ့ၣ်တဖၣ်အံၤန့ၣ် ယိၤအမီၤသီ ဒ်သိးယတဲဖဲမဟါန့ၣ်လီၤ, ယိၤအဝဲအမီၤသီလၢ Georgia အကီၢ်န့ၣ်တအိၣ်ဘၣ်. ယိၤမီၤသီလၢအကွၢ်ထွဲ Georgia အကီၢ်န့ၣ် မ့ၢ်ဒၣ်မီၤသီလၢအအိၣ်လၢတူရကံ လၢ Ankara အဝ့ၢ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ယိၤအမီၤသီ post လီၤစ့ၢ်ကီးဝဲဒၣ် တၢ်ဂ့ၢ်တၢ်ကျိၤ အဝဲ Hlun Solo န့ၣ် အမံၤနီၢ်ကီၢ်လၢ ဘဝီထၣ် အနၢ်စကူန့ၣ်လၢ ပဲစူၣ် အဃိသတးဒီးန့ၣ် အဝဲဒၣ် ယိၤအမီၤသီကွဲးလီၤဝဲဒၣ်ကကးအံၤ တဲဝဲဒၣ် ได้รับการยืนยันจากเจ้าหน้าที่ตำรวจในท้องที่ว่าทรัพย์สินของนายบวรทัศน์ยังอยู่ครบถ้วน တဲဝဲဒၣ်ပဒိးန့ၢ်ဘၣ်တၢ်ဆဲးကျိးလၢပကီၢ်လၢဟီၣ်ကဝီၤဖဲန့ၣ် အခီပညီပကီၢ်လၢဝ့ၢ် Tbilisi လၢအမ့ၢ်ဝဲဒၣ် Georgia အဝ့ၢ်ခိၣ်န့ၣ် ပာ်ဖျါထီၣ်ဝဲဒၣ်လၢတဲဝဲဒၣ် Hlun Solo အတၢ်ထူးတၢ်တီၤသ့ၣ်တဖၣ် အိၣ်ကူကူလၢလၢကိးမံၤကိးက့ဒဲးလီၤ. และสถานเอกอัครราชทูตจะติดตามข้อเท็จจริงอย่างเต็มที่ โดยจะไม่ละเลยทุกประเด็นที่เกี่ยวข้อง တဲဝဲဒၣ် မီၤသီလၢ Ankara အံၤန့ၣ်ဒီး ကလူၤစၢၤ တၢ်ဂ့ၢ်တၢ်ကျိၤ လၢအကဲထီၣ်သးသ့ၣ်တဖၣ် လီၤတံၢ်လီၤဆဲး တပာ် ပကတဲယၤလၢတပာ်တ့ၢ် တၢ်ဂ့ၢ်တၢ်ကျိၤ လၢပှၤအဲၣ်ဒိးသ့ၣ်ညါဝဲဒၣ်သ့ၣ်တဖၣ်နီတခါဘၣ်. တဲဝဲဒၣ် ทั้งนี้ขอความร่วมมือทุกฝ่าย เคารพความเป็นส่วนตัว ตามความประสงค์และดำเนินการต่างๆ ของครอบครัว ဝံၤဘျီန့ၣ်ဒီး မီၤသီဖိးလီၤကဒီးဝဲတဲဝဲဒၣ်လၢ မ်ပကဟ့ၣ် တၢ်ယူးယီၣ်ပာ်ကဲ ဒ်သိးဒီး ဒူၣ်ဖိထၢဖိ အခီပညီအဝဲဒၣ် Hlun Solo အကၠီ အဒူၣ်ဖိထၢဖိအတၢ်လိၣ်ဘၣ်အသိး တဲဝဲဒၣ် ဝံၤဘျီန့ၣ်ဒီး တဲဝဲ โดยสถานเอกอัครราชทูตจะประสานงานอย่างใกล้ชิดในกรณีนี้กับครอบครัวต่อไป ခီဖျိလၢတၢ်ဂ့ၢ်တခါအံၤန့ၣ် တဲဝဲဒၣ်လၢ ကီၢ်ကၠီၣ်တဲၣ်အမီၤသီလၢ Ankara န့ၣ်ဒီး ကဆဲးကျိးဆဲးကျၢဝဲဒၣ်ဒီး Hlun Solo ဒူၣ်ဖိထၢဖိသ့ၣ်တဖၣ်ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. ကွဲးက့ၤဝဲဒၣ်ဆူမဲာ်ညါတစဲးကဒီး တဲဝဲဒၣ် สถานเอกอัครราชทูต ขอขอบคุณชาวไทยในจอร์เจียทุกท่านที่ช่วยให้ข้อมูลที่เป็นประโยชน์ในการติดตาม တဲဝဲဒၣ်လၢပဝဲဒၣ်မီၤသီအရူပစံးဘျုးဘၣ်ပှၤကီၢ်ကၠီၣ်တဲၣ်ဖိလၢအိၣ်လၢ Georgia သ့ၣ်တဖၣ် လၢလူၤစၢၤဃုစၢၤမၤစၢၤ ဒုးသ့ၣ်ညါစၢၤ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် ให้ความร่วมมือ และประสานงานกับสถานเอกอัครราชทูตเป็นอย่างดียิ่ง လၢမၤသကိးတၢ်ဒီး ကီၢ်ကၠီၣ်တဲၣ်အမီၤသီ လၢ Ankara ဂ့ၤဂ့ၤဘၣ်ဘၣ်ကိးဒံကိးဂၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်တုၤဖဲန့ၣ်လီၤ. ဘၣ်ဆၣ် ပှၤတဂၤအကဲထီၣ်တၢ်သံကွၢ်တခါနၤ, ဒီးပှၤတဂၤဒီးအဝဲ မ့ၢ်ဘၣ်ကွၢ်ကဒါက့ၤသံအသီ 10 ဘျဲၣ်လံဒီး အဃိသတးဒီးန့ၣ် အလဲၤနုာ်လီၤမံလၢ hotel ပူၤန့ၣ် ဒီးဒ်လဲၣ်ဃီလဲၣ်, အဝဲဒၣ် check in ဒုးမ့ၢ်လံမး လၢတ check out ဘၣ် ဒီးအသီ 10 ဘျဲၣ်န့ၣ် ယကနၣ်တသ့ဘၣ်, ပှၤတလဲၤတကျိးနပဲတြီယၤ, မ့မ့ၢ်ယိၤကီၢ်န့ၣ် နမ့ၢ်လဲၤ check in ခါ နကမံတနၤန့ၣ် 12 နၣ်ရံၣ်ဘၣ်န့ၣ် ပှၤလဲၤတကျိးနပဲတြီလီၤ. ဟ့ အတၢ်ဆၢကတီၢ်ဘၣ်လံ, မ့ၢ်နကအိၣ်ဒံးဧါ, နမ့ၢ်ကမံထးဒီးဒီး နကဘၣ်လဲၤလီၤက့, မ့မ့ၢ်လၢယိၤကီၢ်ကကန့ၣ်မး, အတၢ်တခါန့ၣ် ယကနၣ်တသ့ဘၣ်, လၢတၢ်ဂ့ၢ်တခါအံၤန့ၣ် ခီယဆိကမိၣ်လၢတၢ်ကစီၣ် ကကွဲးဃာ်ဝဲဒၣ်ဘၣ်ဒီးမ့ၢ်ကအိၣ်အသ့ၣ်ညါဘၣ်, ယကဃုကွၢ်ပၠးကွၢ်ဘၣ်ဃးလၢတၢ်ဂ့ၢ်တၢ်ကျိၤတခါအံၤ လီၤလီၤဆီဆီမး, အခီပညီအကဲထီၣ်တၢ်သံကွၢ်မး အကဲထီၣ်တၢ်သံကွၢ်လၢဒီး ပှၤတဂၤဒီးလဲၤဝဲနုာ်မံလၢ hotel တဖျၢၣ်အပူၤ, ဒီးအသီ 10 ညါဒီးတပၢၢ်ထီၣ်ဘၣ်, ဒီး မ့တမ့ၢ်ဘၣ်ဃီဒီးမ့ၢ်အလီၢ်မံပှ့ၤန့ၣ် ဒ်လဲၣ်ဃီလဲၣ်, အလီၤဃာ်ဝဲဒၣ်အသီ 10 ဂီၢ်ဒီးအလဲၤတၢ်တသ့ဘၣ် ယဆိကမိၣ်သး, မ့တမ့ၢ်ဘၣ်ဃီန့ၣ် လၢ Georgia အကီၢ်န့ၣ် နလဲၤဝဲနုာ်မံန့ၣ် အခီပညီ မ့ၢ်တလိၣ်လီၤစ့ဒံးဘၣ်ဃီ တုၤလၢနဟးထီၣ်ဘၣ်နဘၣ်လီၤစ့ကန့ၣ်ဃီဧါ, ယတသ့ၣ်ညါဘၣ်, လဲၤတတုၤလၢ Europe နီၢ်ခဲနီၢ်ခီဘၣ် အိၣ်ဝ့ၢ်ဝီၤဖဲယိၤကီၢ်တဘ့ၣ်အံၤလီၤ. ဘၣ်ဆၣ်သနာ်က့န့ၣ် ကဲထီၣ်တၢ်သံကွၢ်မး, ကဲထီၣ်တၢ်သံကွၢ်လၢပှၤတဂၤလဲၤနုာ်လီၤမံလၢ hotel ပူၤဒီး အသီ 10 ဘျဲၣ်ညါ ဖးဖီလာ်ညါဒီး တပၢၢ်ထီၣ်ဖျိထီၣ်နီတထံၣ်ဘၣ်ဒီး ကြၢးဘၣ်မးလၢပှၤ hotel ပှၤမၤတၢ်သ့ၣ်တဖၣ်ကလဲၤတကျိးနပဲတြီတစဲးဖိသုန့ၣ်, မ့ၢ်နမူဒံးဧါ မ့ၢ်နကသါဒံးဧါ, ဘၣ်ထံၣ်ပၢၢ်ထီၣ်လဲၣ် ပှၤတဂၤအံၤ, ကြၢးဘၣ်မးဒီးတခါဒီး ယဆိကမိၣ်မ့ၢ်အသီပှဲၤဒုးကဘၣ်နၢထီၣ်ဝဲသုန့ၣ်, မ့ၢ်အ hotel ဖျၢၣ်န့ၣ် ဒ်လဲၣ်ဃီလဲၣ်, မ့ၢ်အကဲ hotel လၢအပှ့ၤဘၣ်ဘၣ်ဖိဃီဧါ, မ့မ့ၢ်အဃိမ့ၢ်ပှၤကူဖိပှၤကညီဖိတအိၣ်ဘၣ်ဃီဧါ, အယတယာ်တဘၣ်လၢၤဘၣ် တၢ်တခါအံၤကဲထီၣ်တၢ် သံကွၢ်သံဒိးလၢပှၤအါဂၤအဂီၢ်စ့ၢ်ကီး ယဆိကမိၣ်ကကန့ၣ်မးနီၤ. Okay ယၤဒီး မ့မ့ၢ်ဘၣ်ဃးဒီးအတၢ်ထူးတၢ်တီၤန့ၣ် ပၢၤကီၢ်လၢ Tbilisi တဲဝဲဒၣ်လၢ တလီၤမၢ်နီတမံၤဘၣ်, အိၣ်ဒံးဒၣ်တၢ်လီၢ်. မ့မ့ၢ်ကန့ၣ်သၢပျၢၤဃီန့ၣ်ဒုး မ့မ့ၢ်ဒ်သိးဒီးတၢ်ပာ်ဖျါအံၤန့ၣ်မး အခီပညီန့ၣ်ဒုးသံဒၣ်တၢ်လီၤ. တမ့ၢ်ပှၤမၤသံအီၤဘၣ်, ကကန့ၣ်, Okay, ပာ်ဖျါဒုးသ့ၣ်ညါဆိတံၤသကိးထဲအံၤလီၤ. တၢ်ဘျုး.